ဂီၤလၢအဂ့ၤနီၤ, ဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤ, ကိးဒံကိးဂၤဒဲး ယပှၤကလုာ်ကညီဖိနီၤ, ကီၢ်သူလ့ၤဖိလံၤဒိၣ်ဒိၣ်ဆံးဆံး, မ်တၢ်တံာ်တၢ်တီကစၢ်ယွၤဆိၣ်ဂ့ၤ ယပှၤကလုာ်ကညီဖိနီၤ, ကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံနီၤ, ကသူၣ်ထီၣ်ယထံသဘျ့ကီၢ်သဘျ့ ကီၢ်သူလ့ၤ လၢဆိချ့ဃူဖိးဖးတက့ၢ်နီၤ, မ့ၢ်ယၤကရၢဆိဆၢဆိဝါလိာ်သးန့ၣ်လီၤနီၤ. အီစူလီစဲးကိးဂၤဒဲးန့ၣ် ဖျၢၣ်ဖိစီၤဖိနီၤ, မ်ဆိဃုဆိဃီၤ ဆံခွံဆံတီတလိၤနီၤ, မ်အီဒီးဖျၢၣ်ဖိစီၤဖိ ကီၢ်သူလ့ၤဖိကိးဂၤဒဲးစဲးန့ၣ် ကဲ ဒီပုၢ်ဒီဝဲၢ်သ့ၣ်တဖၣ်, လၢကရၢဆိအိၣ်ဒီးတဂီၤညါန့ၣ် မုၢ်ဝါထီၣ်လံနီၤ, ကရၢဆိက့ၤဆၢထၢၣ်ကျဲအီၣ်ဆိ coffee တခွး, အီၣ် coffee အီၣ် coffee, တဂီၤညါအံၤ လၢယအိၣ်ဒီးတၢ်ကစီၣ်ဒီးလီၤတိၢ်လီၤဆီဒီး တအိၣ်ဒိၣ်ဒိၣ်အါအါဘၣ်နီၤ, အိၣ်ဒၣ်လၢကတဘိးဘၣ်သ့ၣ်ညါသု, ဘၣ်ဃးလၢတၢ်လဲၤဟံၣ်ဝါအဂ့ၢ်လံာ်ပရၢဖိတဘ့ၣ်နီၤ. တနီၤနီၤဒ်ကချုးဝဲလီၤနီၤ, တနီၤနီၤဒီးတချုးဒံးဘၣ် ခဲခဲနၤလၢကကနၣ်ကရၢဆိတၢ်ကစီၣ် ဘၣ်နီတမံၤဘၣ်နီၤ, လၢအချုးသ့ၣ်တဖၣ်ဒီးဟဲနုာ်ကနၣ်, လၢတချုးတဒါသ့ၣ်တဖၣ်ဒီး နကွၢ်ကဒါကနၣ်ကဒါလၢလီၢ်ခံသ့လီၤနီၤ. တကဲဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲန့ၣ် ယကဖးဖျါထီၣ်န့ၢ်သု အဝဲ ပပှၤကလုာ်နီၤ, ကညီဖိကီၢ်သူလ့ၤဖိလၢအအိၣ်လၢကီၢ် USA သ့ၣ်တဖၣ်န့ၣ်နီၤ, တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကလဲၤပာ်ဖျါသးလၢဟံၣ်ဝါ ဒီးကလဲၤဃ့ပပှၤကလုာ်နီၤ, ကညီဖိနီၤ, ထံသဘျ့ကီၢ်သဘျ့နီၤ, ကလဲၤပာ်ဖျါပပှၤကလုာ်နီၤ, အဝဲ ဘၣ်တၢ်ဆီၣ်တံၢ်မၤနၢၤအီၤနီၤ, လၢသုးမီၤစိရိၤ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. အဃိန့ၣ် ခဲခဲန့ၣ် လံာ်ပရၢဖိတဘ့ၣ်လၢ ကီၢ်သူလ့ၤပဒိၣ်ထုးထီၣ်ဝဲန့ၣ်နီၤ, တနီၤနီၤန့ၣ် ဟီဒုန့ၣ် ပကတဲဒ်လဲၣ်, အဖးဝဲတဘၣ်ဘၣ်အိၣ်, တနီၤနီၤဒီး အတနၢ်ပၢၢ်ဘၣ်အိၣ်, အဃိန့ၣ်ဒီး ယကဖးပၠးသုနီၤ, လၢသုသ့ၣ်ညါတကျါန့ၣ်တလိၣ်လၢၤဘၣ်မ့ၢ်နီၤ, လၢသုတနၢ်ဟူဘၣ်ဘၣ် သုတသ့ၣ်ညါဘၣ်အဂ့ၢ်အကျိၤအီၤဒုဒီး ယကဖးပၠးသု ဒီးသုနုာ်ကနၣ်န့ၣ်လီၤနီၤ. လံာ်ပရၢဖိတဘ့ၣ်အီၤဒုန့ၣ် ယကဖိးလီၤန့ၢ်သုခဲကစ့ၢ်ကီးလၢ Facebook ခံမ့ၢ်နီၤ, အဝဲဒၣ် ယသးအိၣ် အဝဲ တဲ ဖျါန့ၢ်သု ဖးဖျါန့ၢ်သုတစဲးဖိနီၤ, ယကပာ်ယဲၢ်ဖိလၢဖျၢၣ်စဲး လၢဖျၢၣ်သီဒိၣ်ရၣ်ဒၣ် အိၣ်လၢလီၢ်မံခိၣ်လီၤ ဒီပုၢ်ဒီဝဲၢ်သ့ၣ်တဖၣ်ဧၢ, အိၣ်လၢလီၢ်မံခိၣ်လီၤ, တၢ်ကိၢ်တၢ်ချံဒိၣ်မး, ကရၢဆိမံပၢတၢ်ခဲလီၤ. အခဲအံၤန့ၣ် လံာ်ပရၢဖိလၢယကဖးပၠးသုလၢဒီပုၢ်ဒီဝဲၢ်သ့ၣ်တဖၣ်န့ၣ် ကလဲၤလၢဟံၣ်ဝါန့ၣ်မ့ၢ် ယအဲၣ်ဒိးတဲပၠးသုဒ်အံၤ, ဘၣ်မနုၤအဃိလဲၣ် ခဲခဲန့ၣ် ပပှၤကလုာ်ကညီဖိကီၢ်သူလ့ၤဖိလၢကလဲၤလၢဟံၣ်ဝါန့ၣ်ခဲန့ၣ် အတဟီၣ်ဆူၣ်မးနီၤ, အတဟီၣ်ဆူၣ်ဘၣ်အဃိန့ၣ် ယအဲၣ်ဒိးတဲလၢ အဝဲဒၣ်လဲၤဃူဃူဖိးဖိးနီၤ, လၢထံလီၢ်ကီၢ်ပူၤနာ်က့ တၢ်ရဲၣ်တၢ်ကျဲၤအိၣ်စ့ၢ်ကီးလီၤနီၤ, လၢယအိၣ်တကပၤနာ်က့ တၢ်ရဲၣ်တၢ်ကျဲၤအိၣ်နီၤ, ဖဲလါထီၣ် 7 သီ လါမ့ၤတနံၤခီန့ၣ်မ့ၢ်နီၤ, အဝဲန့ၣ် ဒီပုၢ်ဒီဝဲၢ်အိၣ်တဒူၣ်စ့ၢ်ကီးနီၤ, လၢကၠံလီၤနာ်က့န့ၣ် ကဟဲလီၤဝဲဒၣ်ကါ တဘျုးခိၣ်ညါတဲဝဲဒၣ်နီၤ, ကဟဲဝဲစ့ၢ်ကီးလီၤ, လၢယပာ်ဖျါထီၣ်ဝဲဒၣ် address လၢ Mosby နီၤ, နီၣ်ဂံၢ် 60 Mosby Drive ဝဲ Hoppers Crossing န့ၣ်မ့ၢ်နီၤ, ဟဲသကိးမ့ၢ်အါနီၤ, အဝဲနာ်က့ ပပှၤကလုာ် ကညီဖိကီၢ်သူလ့ၤဖိအိၣ်လၢကီၢ် USA န့ၣ် ကလဲၤလၢ White House, အဝဲဒၣ်ပအိၣ်ဖဲ Australia နာ်က့န့ၣ် ပကလဲၤဖဲ အဝဲတၢ်လီၢ်တတီၤလၢတရီးတဖျၢၣ်န့ၣ်မ့ၢ်နီၤ, လၢပှၤဘၣ်ကဘၣ်ဒါရဲၣ်ကျဲၤစ့ၢ်ကီးနီၤ, အဝဲမ့ၢ်ဒၣ်ပလဲၤ ဟ့ၣ်ဂံၢ်ဘါဆီၣ်ထွဲ အသနၢၣ်အကျဲတဘိစ့ၢ်ကီးလီၤနီၤ. အဃိန့ၣ် လဲၤဃူဃူနီၤ, လၢထံလီၢ်ကီၢ်ပူၤနာ်က့နီၤ, ဖုသူခိၣ်ကျၢၢ်နာ်က့ ရဲၣ်ကျဲၤဝဲဒၣ်နီၤ, ထံဖိကီၢ်ဖိကမျၢၢ်နာ်က့နီၤ, ကပာ်ဖျါသးအါအါစ့ၢ်ကီးလီၤနီၤ, လၢတၢ်လီၢ်က့ၤပပှၤကလုာ်နီၤ, တၢ်ခွဲးတၢ်ယာ်တၢ်သဘျ့နီၤ, ကီၢ်သူလ့ၤနီၤ, အဝဲ ပပှၤကလုာ်ကညီဖိကပၢဘၣ်က့ၤဒၣ်ဝဲထံကီၢ်တၢ်သဘျ့နီၤ, ဒ်သိးလၢ ထံဒိၣ်ကီၢ်လၢကပာ်ပနီၣ်န့ၢ်က့ၤ ပပှၤကညီကလုာ်န့ၣ် ကအိၣ်ဒီး ထံကီၢ်ဒၣ်ဝဲနီၤ. တမံၤတမံၤဒီးလံာ်ပရၢဖိ အခိၣ်တီတဘ့ၣ်လၢယကဖးပၠးသုနီၤ, လၢတၢ်ကလဲၤဟံၣ်ဝါတၢ်ရဲၣ်တၢ်ကျဲၤမ့ၢ်နီၤ, ကနၣ်သကိး ကွဲးလီၤဝဲဒၣ်လၢ Government of ကီၢ်သူလ့ၤနီၤ, ကီၢ်သူလ့ၤပဒိၣ်နီၤ, Religious Affair Ministry နီၤ, တၢ်ဘူၣ်တၢ်ဘါဂ့ၢ်ဝီကိတိာ်နီၤ, လီၢ်ခၢၣ်သးတဲဝဲဒၣ်နီၤ, ဒ်န့ၣ် ဒိၣ်စိလၢယွၤဒိၣ်အဃိ we are great in God နီၤ, န့ၣ်ခိၣ်တီဒ်န့ၣ်နီၤ, ကဲလၢအဝဲ လံာ်စီဆှံခိၣ်တီကွဲးဒ်နီၤ, အဂ့ၢ်ဒ်အံၤနီၤ, တၢ်လၢအကဘၣ်ယပှၤကလုာ်န့ၣ်နီၤ, ယထံၣ်ကကဲဒ်လဲၣ်, ဒီးတၢ်လၢတၢ်မၤဟးဂီၤယပှၤကလုာ်ယဘူးယတံၢ်န့ၣ် ယထံၣ်ကကဲဒ်လဲၣ်နီၤ. တၢ်ဂ့ၢ်တၢ်ဒုးသ့ၣ်ညါနီၤ, နီၣ်ဂံၢ် 1 တပတီၢ်ဆူ နီၣ်ဂံၢ် 1 န့ၣ် ဒီးကီၢ်သူလ့ၤ ကမျၢၢ်ထံဖိကီၢ်ဖိ ဃုာ်ဒီးတၢ်ကရၢကရိခဲလၢာ်နီၤ. နီၣ်ဂံၢ် 2 တၢ်ဘူၣ်တၢ်ဘါကရူၢ်ကရၢခဲလၢာ်နီၤ. နီၣ်ဂံၢ် 3 ခိၣ်နၢ်သိၣ်ဒူပဒိၣ်ပပှၢ်ခဲလၢာ်တဲဝဲနီၤ. ပှဲၤဒီးတၢ်အဲၣ်တၢ်ဆၢဂ့ၤသုအါ, မ်ယွၤလၢအမူဝဲတဂၤ အတၢ်ဘျုးတၢ်ဖှိၣ် အတၢ်ဆိၣ်ဂ့ၤ ခီဖျိတၢ်မၤနၢၤတၢ်သဘျ့နီၤ, တၢ်အီၣ်ကုအီပှဲၤ ကလီၤဘၣ်လၢသုလိၤထူထူတီတီ ကိးနီၢ်ဂၤဒဲးတက့ၢ်နီၤ. အဝဲန့ၣ်မ့ၢ်ဒၣ်လံာ်ခိၣ်တီတၢ်ဆၢဂ့ၤဆၢဝါလၢပပှၤကလုာ်ကညီဖိအဂီၢ်နီၤ. တၢ်ဂ့ၢ်တၢ်ကျိၤပိာ်ထွဲထီၣ်ခံနီၤ, ဖဲလါမ့ၤ 7 သီ 2025 နံၣ်နီၤ, ဒ်ပပှၤကလုာ်ကမျၢၢ်ထံဖိကီၢ်ဖိနီၤ, ဒီးခိၣ်နၢ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢ တၢ်ကလဲၤဟံၣ်ဝါခီဖျိ တၢ်ထံၣ်လိာ် ကီၢ်အမဲရကၤပဒိၣ် တၢ်တဲသကိး ပာ်ဖျါဘၣ်ဃး ပပှၤကလုာ်အတၢ်အိၣ်မူ တၢ်လဲၤခီဖျိ အတၢ်တူၢ်ဘၣ်ခီၣ်ဘၣ် တၢ်ဆီၣ်တံၢ်မၤနၢၤ တၢ်မၤအၢမၤသီ တၢ်မၤတရီတပါ တၢ်မၤသံမၤဝီပပှၤကလုာ် အခဲအံၤန့ၣ် တဆိတ့ဘၣ်န့ၣ်လီၤ. အခီပညီတတုၤဒံးဘၣ်နီၤ. လၢတၢ်အံၤအဃိနီၤ ဒ်သိးပတၢ်လဲၤတဘျီအံၤ ပကဘၣ်ဘျုးလၢထူဒိၣ်ယွၤဒိၣ်အမဲာ် အတၢ်ဘၣ်သးအပူၤဒီး ပပှၤကလုာ်ကထူၣ်ဖျဲးက့ၤ လၢတၢ်ဆီၣ်တံၢ်မၤနၢၤအဂီၢ်န့ၣ်လီၤ. လၢတၢ်န့ၣ်အဃိနီၤ ကီၢ်သူလ့ၤ ကမျၢၢ်ထံဖိကီၢ်ဖိ ကရူၢ်ကရၢခဲလၢာ်, တၢ်ဘူၣ်တၢ်ဘါကရူၢ်ကရၢခဲလၢာ်, ခိၣ်နၢ်သိၣ်ဒူ ပဒိၣ်ပပှၢ်ခဲလၢာ်, ပှၤလၢအတၢ်ထံၣ်ဃုာ်အသးလီၤပလိာ်ဃုာ် အတၢ်သးအိၣ်နီၢ်နီၢ်တဖၣ် ဖဲအိၣ်တၢ်လီၢ်တပူၤလၢ်လၢ် တၢ်ဒုၣ်တၢ်အီၣ်တၢ်အီ လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီး တၢ်စံးထီၣ်ပတြၢၤအတၢ်ဘျုးတၢ်ဖှိၣ်အပူၤန့ၣ် ဘူၣ်ဘၣ်သ့ၣ်ညါယွၤလၢ တၢ်အဲၣ်ဒိးတဖၣ်န့ၣ်တက့ၢ်နီၤ. တၢ်ဂ့ၢ်တၢ်ကျိၤလၢတၢ်ကလဲၤပာ်ဖျါတဖၣ် ပဆှၢလီၤဃုာ်လၢလံာ်ဘျးစဲအံၤန့ၣ်လီၤ. ကီၢ်သူလ့ၤပဒိၣ် အဝဲတၢ်ဘူၣ်တၢ်ဘါဂ့ၢ်ဝီကိတိာ် လီၢ်ခၢၣ်သးကီၢ်သူလ့ၤနီၤ. အဝဲန့ၣ် ကိတိာ်ဝဲၤဒၢး တၢ်ဘူၣ်တၢ်ဘါဂ့ၢ်ဝီကိတိာ် လီၢ်ခၢၣ်သးကီၢ်သူလ့ၤနီၤ. အဝဲန့ၣ်အီၤဒ်န့ၣ် လံာ်ပရၢန့ၣ်နီၤ ဘၣ်တၢ်ဆှၢထီၣ်အီၤလၢလါမ့ၤ 2 သီလံနီၤ. ဒ့ၣ်ညါလီၤ 17 သီ 2764 နံၣ်တဲဝဲနီၤ. လၢလါမ့ၤ 2 သီန့ၣ်လံ အဝဲဒၣ်လံာ်ပရၢဝဲန့ၣ် ဘၣ်တၢ်ဆှၢထီၣ်အီၤလၢကီၢ်သူလၢ US ပဒိၣ်ဝံၤလၢာ်လံမ့ၢ်နီၤ. အဃိန့ၣ် လါ 7 သီဒုဒီး ပှၤကလဲၤပာ်ဖျါသးလီၤနီၤ ပပှၤကလုာ်သ့ၣ်တဖၣ်အဃိန့ၣ်ဒီး လဲၤမ့ၢ်အါ ယအဲၣ်ဒိးတဲမ့ၢ်နီၤ လဲၤမ့ၢ်အါ တၢ်ခွဲးတၢ်ယာ်လၢပကဒိးန့ၢ်ဘၣ်ဒ်န့ၣ် တမ့ၢ်လၢ အတဟဲညီညီဘၣ်မ့ၢ်နီၤ. ကလုာ်ဒူၣ်ဂၤနာ်က့န့ၣ် အဲၣ်ဒိးလဲၤထံၣ်လိာ်သးဒီး Donald Trump နီၤ ကီၢ် USA ခိၣ်နၢ်ပဒိၣ်ပပှၢ်ဒၣ်လဲာ်န့ၣ် တညီဘၣ်နီၤ. နကဃ့တၢ်ခွဲးတၢ်ယာ် အဝဲသ့ၣ်န့ၣ် ကဟ့ၣ်နၤတၢ်ခွဲးတၢ်ယာ်န့ၣ် တၢ်ဆၢကတီၢ်တအိၣ်ယံၤဘၣ် အဝဲသ့ၣ်တၢ်မၤအါအံၤမ့ၢ်နီၤ. အဃိန့ၣ် လၢပဝဲပပှၤကညီကလုာ်နီၤ အဂီၢ်န့ၣ်နီၤ ပှၤလၢအဲၣ်ဘၣ်ပဝဲပှၤကညီဖိ ပှၤကီၢ်သူလ့ၤဖိန့ၣ် power meter ကၠီသရၣ် Kevin သ့ၣ်တဖၣ်န့ၣ် ရဲၣ်ကျဲၤစၢၤဝဲန့ၣ် မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဖးဒိၣ်န့ၣ်နီၤ. အဃိန့ၣ် ဒီပုၢ်ဒီဝဲၢ်လၢအိၣ်လၢကီၢ် USA သ့ၣ်တဖၣ်န့ၣ် ယနာ်လၢသုကဃ့ပာ်စၢၤ သု day off နီၤ လၢသုကလဲၤပာ်ဖျါသးလၢဟံၣ်ဝါအဂီၢ်နီၤ. ဆ့ကညီနီၤ ထဲကညီနံၣ်ကညီ မ့ၢ်သ့မ့ၢ်ဘၣ်န့ၣ် အဒုန့ၣ် လဲၤကူလဲၤကၤတၢ်သ့ၣ်တဖၣ်န့ၣ် မ့ၢ်အါ မ့ၢ်ဆ့ကၤယိယိဒ်သ့ၣ်တဖၣ်ဒုန့ၣ် ပာ်ပတုာ်ဆိဘၣ်ယဲနီၤ. ဖဲတၢ်တနံၤန့ၣ် ပာ်ဖျါပပှၤကညီနီၤ တၢ်ဆဲးတၢ်လၢ် ပပှၤကလုာ်ကညီဖိနီၤ တၢ်အဲၣ်တၢ်ကွံတၢ်ဃူတၢ်ဖိးယၤလဲၤဃူဃူဖိးဖိးနီၤ. ယနာ်လၢသုကလဲၤအါအါ ဒီး ပဆၢမုၢ်လၢ်လၢပကဒိးန့ၢ်ဘၣ်ဝဲဒၣ်တၢ်စံးဆၢ တခါခါလၢပပှၤကလုာ် အတၢ်မိၣ်န့ၢ်သးလီအကျဲတဘိဘိမ့ၢ်နီၤ. အဃိန့ၣ် ဝဲစ့ၢ်ကီးပအိၣ်ဖဲဖဲနာ်က့ ပကလဲၤဒ်န့ၣ်အသိးလီၤ. လၢမ့ၢ်သ့မ့ၢ်ဘၣ်သ့ၣ်တဖၣ်န့ၣ် လဲၤကၤတဆ့ကညီနီၤ တနံၤဃီဖဲ အဝဲဒၣ်လါထီၣ် 7 သီတနံၤနီၤ လၢယအိၣ်န့ၣ်ကဘၣ်ဒၣ် Wednesday နီၤ အဝဲဒၣ်ဟါလီၤခီ 6 နၣ်ရံၣ် ကတုၤလၢ 7 နၣ်ရံၣ်တခီ တၢ်ရဲၣ်တၢ်ကျဲၤကဝံၤဖဲန့ၣ်မ့ၢ်နီၤ. အဃိန့ၣ် ဟဲသကိးသ့ သုအိၣ်လၢ Melbourne, Melbourne တၢ်ပၢလၢတယံၤတဘူးသ့ၣ်တဖၣ်မ့ၢ် လၢသုကျိၤသုဒးသ့ၣ်တဖၣ်နီၤ တနီၤဒုးပနၢ်ပၢၢ်သ့လီၤ သုဟဲတချုးဘၣ် သုအိၣ်တၢ်ဖံးတၢ်မၤအဃိန့ၣ်ဒီး သ့ၣ်နီၣ်ဆီၣ်ထွဲလိာ်သးလၢတၢ်ထုကဖၣ်နီၤ လၢပပှၤကလုာ်လဲၤပာ်ဖျါသးလၢဟံၣ်ဝါသ့ၣ်တဖၣ်နီၤ တဂၤလၢတနၢၣ်နီၤ လီၢ်ယံၤလီၢ်ဘူးတၢ်လီၢ်ကီတီၤဒဲးမ့ၢ်နီၤ မ့ၢ်သ့မ့ၢ်ဘၣ် တၢ်တနံၤဃီန့ၣ် ပှၤလၢဒုၣ်တၢ်အီၣ်တၢ်အီန့ၣ်သ့ၣ်တဖၣ်မ့ၢ်နီၤ ဘါထုကဖၣ်ဒီး ဒုၣ်တၢ်အီၣ်တၢ်အီ ဒ်သိးလၢပပှၤကလုာ်သ့ၣ်တဖၣ်လဲၤသ့ၣ်တဖၣ်န့ၣ် ကအိၣ်ဒီးအစိကမီၤနီၤ ကလဲၤပာ်ဖျါထီၣ်ပပှၤကလုာ်တၢ်တူၢ်ဘၣ်သ့ၣ်တဖၣ်နီၤ လၢ ထံကီၢ်ခိၣ်နၢ်အမဲာ်ညါ ဒ်သိးလၢတၢ်သးကညီၤနီၤ အဝဲ ကအိၣ်လၢပပှၤကလုာ်ကညီဖိသ့ၣ်တဖၣ်အဖီခိၣ်မ့ၢ်နီၤ အဝဲန့ၣ်ဟီဒ်န့ၣ် မ့ၢ်ဒၣ် ပတၢ်ဃ့ကညးဒီးဘူၣ်ဘၣ်သ့ၣ်ညါလၢ ပပှၤကညီဖိဒီတကလုာ်အဂီၢ်န့ၣ်လီၤ. အဃိန့ၣ် တၢ်လဲၤဟံၣ်ဝါတဘျီညါအံၤနီၤ ပှၤအါဂၤသူၣ်ပိၢ်သးဝးနီၤ ဒီးအါတက့ၢ်ဆီၣ်ထွဲဝဲလီၤနီၤ ပှၤလၢတဆီၣ်ထွဲဘၣ်ကအိၣ်ဝဲစ့ၢ်ကီးလီၤနီၤ. တနီၤနီၤတဲဝဲဒၣ်လၢ KTLA အတၢ်ရဲၣ်တၢ်ကျဲၤပဒိၣ်သ့ၣ်တဖၣ်တၢ် ယအဲၣ်ဒိးတဲလၢတဘၣ်ဆိကမိၣ်တၢ်ဒ်န့ၣ်တဂ့ၤနီၤ KTLA မ့ၢ်ဂ့ၤတဖုဂ့ၤတဖုဂ့ၤန့ၣ် တၢ်လၢပှၤလဲၤလၢဟံၣ်ဝါလီၤန့ၣ် မ့ၢ်ဒၣ်တၢ်ရဲၣ်တၢ်ကျဲၤလၢ ပပှၤဒီတကလုာ်အဂီၢ်လီၤမ့ၢ်နီၤ တမ့ၢ်ထဲပှၤလဲၤလၢ KTLA အဂီၢ်မ့ၢ်ဘၣ်နီၤ ပှၤလဲၤလၢပပှၤကညီဖိ သ့ၣ်ညါသးလၢကညီဖိကီၢ်သူလ့ၤဖိသ့ၣ်တဖၣ်အဂီၢ်ခဲလၢာ်နီၤ အဝဲန့ၣ်မ့ၢ်ဒၣ် တၢ်လဲၤပာ်ဖျါသး တၢ်လဲၤဃ့ သကွံၢ်ကညး ဒ်သိးလၢသုးမီၤစိရိၤသ့ၣ်တဖၣ်သုတမၤအၢမၤသီပပှၤကလုာ်လၢၤတဂ့ၤ အဂၤတခါဒ်သိးလၢ ထံဒိၣ်ကီၢ်လဲၢ်နီၤ ကသ့ၣ်ညါပဝဲပပှၤကညီန့ၣ် ကအိၣ်ဒီးထံ ကြၢးအိၣ်ဒီးထံအကီၢ်နီၤ ကအိၣ်ဒီး အဝဲဒၣ် အတၢ်မိၣ်န့ၢ် အဝဲ အတၢ်ခွဲးတၢ်ယာ်ဒၣ်ဝဲနီၤ ဒ်ပှၤတကလုာ်အသိးမ့ၢ်နီၤ အဝဲန့ၣ်ဟီဒ်န့ၣ် တလိၣ်ပတဲအါလၢၤဘၣ် သုနၢ်ပၢၢ်လံမ့ၢ်ဧါနီၤ အဝဲန့ၣ်ခိၣ်နၢ်သ့ၣ်တဖၣ်တဲဝဲ ပာ်ဖျါထီၣ်ဝဲ အဘျီဘၣ်အဘျီ လၢပဂီၢ်ဆံးခါတုၤလၢခဲလံမ့ၢ်ဧါနီၤ အဃိန့ၣ် ပဆၢမုၢ်လၢ်လၢပပှၤကလုာ်ကညီဖိသ့ၣ်တဖၣ်ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးကိးဒံကိးဂၤဒဲးနီၤ လဲၤသကိးဃူဖိးဖိးနီၤ မ့ၢ်ဒၣ်တၢ်ဆၢဂ့ၤဆၢဝါလိာ်သးန့ၣ်လီၤ. လၢတဂီၤညါအံၤ ဖးပၠးန့ၢ်သုလံာ်ပရၢဖိအလီၤတိၢ်လီၤတဲာ်မ့ၢ်အိၣ်ဒီး ဝံသးစူၤယၤ ဒီးမၤပှဲၤလၢအဂ့ၤကတၢၢ်, ပဲာ်ထံနီၤဖးလၢအဂ့ၤကတၢၢ်ဝံၤလီၤနီၤ. မ့မ့ၢ်လၢထံဂ့ၢ်ကီၢ်ဂ့ၢ် တၢ်ကစီၣ်လၢထံလီၢ်ကီၢ်ပူၤဒုး အလီၤတိၢ်လီၤဆီမနုၤအိၣ်လဲၣ်ဒုး ခဲခဲဒုး ယတဒိးန့ၢ်ဘၣ် တအိၣ်အါဒံးဘၣ်မးနီၤ. အိၣ်ဒုးအိၣ်တကဲးတမှဲၤ နာ်က့ပဘၣ်ပှဲၤထံ အလီၢ်မ့ၢ်အိၣ်လၢ တဲဖျါ ပာ်ဖျါမး ယကတဲပၠးသုမးနီၤ. ခဲခဲလၢလီၤဆီ ယကဘၣ်သ့ၣ်ညါသုလၢအဝဲဒၣ် တၢ်လဲၤဟံၣ်ဝါဂ့ၢ်ကျိၤထဲပာ်စၢၤမးနီၤ. အဃိန့ၣ် ပာ်သူၣ်ပာ်သးနီၤ, လဲၤသကိးဃူဃူနီၤ, ပှဲၤတၢ်အဲၣ်တၢ်ကွံနီၤ, လဲၤကးတဆံကညီနီၤ, အဝဲဒၣ် ကိးဂၤဒဲး အနးစးကတၢၢ်ဆံးဖိဆံးကၤကညီသ့ၣ်တဖၣ်မးနီၤ. အဝဲန့ၣ်မ့ၢ်တၢ်ဆၢမုၢ်လၢ်လီၤနီၤ, ပခိးကွၢ်လၢပပှၤကလုာ်အတၢ်လဲၤနီၤ, မ်ကကဲထီၣ်လိၣ်ထီၣ်ဝဲဒၣ်ဒၣ်ဝဲနီၤ, ဃူဃူဖိးဖိးနီၤ, လၢဟံၣ်ဝါတၢ်ရဲၣ်တၢ်ကျဲၤသ့ၣ်တဖၣ်နီၤ, မ့ၢ်တၢ်ဆၢဂ့ၤဆၢဝါဒိၣ်အါနီၤ, ကစၢ်ယွၤဆိၣ်ဂ့ၤပှၤကလုာ်ကညီဖိကီၢ်သူလ့ၤဖိခဲလၢာ်နီၤ, ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, တၢ်ဘျုးလီၤ. ဂီၤလၢအဂ့ၤလၢယအိၣ်တပၤနီၤ.